ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤ အဝဲဒၣ် အဝဲတနၤညါဒ်အဝဲခီလၢဂီၤခီလံမ့ၢ်နီၤ, အခဲဒုးခီလၢဂီၤခီ ဒီးခီလီၤဝဲဒၣ်လၢ 25 သီ ဂီၤခီလၢပအိၣ်မ့ၢ်နီၤ. သနာ်က့ တၢ်ဂ့ၢ်တၢ်ကျိၤတနံၤညါအံၤဒ်န့ၣ် ကတဲပၠးဝဲဒီပုၢ်ဒီဝဲၢ်န့ၣ် ဘၣ်တၢ်ကွဲးတ့ၢ်လီၤလၢ 25 သီ ဘၣ်တၢ်ကွဲးဖဲ 25 သီဂီၤခီစ့ၢ်ကီးမ့ၢ်နီၤ, လၢကညီကီၢ်တကပၤဒီး ယဆိကမိၣ်န့ၣ် ကမ့ၢ်ဝဲဒၣ် 25 သီဟါခီ ဒီးတၢ်ဂ့ၢ်တၢ်ကျိၤလၢတၢ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတနံၤညါအံၤန့ၣ် မ့ၢ်ဝဲဒၣ်သုးမီၤစိရိၤခံဂၤ လၢအဟဲက့ၤပာ်လီၤဝဲဒၣ်တၢ်စုကဝဲၤ ဟဲက့ၤဃ့ၢ်အိၣ်ကဒုဝဲဒၣ်ဖဲသုးက့တၢတၢ်ပၢဟီၣ်ကဝီၤပူၤမ့ၢ်နီၤ, လၢအတပာ်ဒီးစုကဝဲၤအဂ့ၢ်မ့ၢ်နီၤ, တၢ်ဂ့ၢ်တၢ်ကျိၤအီၤဒ်န့ၣ် ဟဲကဲထီၣ်သးဒ်အံၤနီၤ. လါနိၣ်ဝ့ဘၢၣ် 25 သီ 2022 န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ် အဝဲ သံလွင် Tech မ့ၢ်နီၤ, တၢ်ကစီၣ်အမံၤလၢ သံလွင် Team နီၤ, သံလွင် Time နီၤ, သံလွင် Time သံလွင် Time မ့ၢ်နီၤ, သံလွင် Time တမ့ၢ်လၢ အဝဲဒၣ် အဝဲသံလွင် Time န့ၣ် တၢ်ကစီၣ်န့ၣ် တမ့ၢ်သံလွင်ခၣ်မးမ့ၢ်နီၤ, သံလွင် Time တၢ်ကစီၣ်န့ၣ် ပာ်ဖျါဝဲဒၣ်စ့ၢ်ကီးမ့ၢ်နီၤ, တၢ်ဂ့ၢ်တၢ်ကျိၤဝဲအံၤမ့ၢ်နီၤ. ဒီးပသ့ၣ်ညါဘၣ်န့ၣ် ကီၢ်သူလ့ၤတၢ်ပၢဟီၣ်ကဝီၤနီၤ လၢအမ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤအဖီလာ် ဒူသထူၣ်ကီၢ်ရ့ၣ်မ့ၢ်နီၤ, ဒူသထူၣ်ကီၢ်ရ့ၣ်နီၤ လၢသုးက့နီၣ်ဂံၢ်တၢ ဒီးဟီၣ်ကဝီၤ သုးမီၤစိရိၤဟဲပာ် ဟဲဝဲဟဲအိၣ်ကဒုဝဲဒၣ်ခံဂၤနီၤ, သုးမီၤစိရိၤဟဲနုာ်လီၤအိၣ်ကဒုဝဲဒၣ်ခံဂၤ ခီဖျိန့ၣ်ဟဲစံၣ်မ့ၢ်နီၤ, ဟဲစံၣ်ဝဲဒၣ်ခံဂၤန့ၣ် တၢ်ဂ့ၢ်တၢ်ကျိၤပိာ်ထွဲထီၣ်အသးဒ်အံၤမ့ၢ်နီၤ, တၢ်ကဲထီၣ်သးန့ၣ် ကဲထီၣ်သးလၢလါနိၣ်ဝ့ဘၢၣ် 21 သီ 2022 အနံၣ် ခီဖျိလၢပှၤခံဂၤအံၤန့ၣ် ပှၤသုးသဒၢက့ၤအဝဲသ့ၣ်အလီၢ်လၢတၢ်ဘံၣ်တၢ်ဘၢအလီၢ်လံအဃိဒီး တၢ်ကစီၣ်ဝဲၤကျိၤဝဲၤဒ့သ့ၣ်တဖၣ်ပာ်ဖျါထီၣ်က့ၤဝဲဒၣ်သ့ဝဲလံန့ၣ်လီၤ. ခီဖျိဖဲ 21 သီနံၤန့ၣ် အဝဲသ့ၣ်န့ၣ်ဟဲစံၣ်မ့ၢ်နီၤ, ဒီးမ့ၢ်ဘၣ်ဃးလၢတၢ်သမံသမိးအဝဲသ့ၣ်တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်အီၤဒ်န့ၣ် အဝဲပတပာ်ဖျါလၢတၢ်ကစီၣ်ပူၤလၢၤဘၣ်မ့ၢ်နီၤ, ဘၣ်မနုၤအဃိလဲၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢန့ၣ်ဒီး အဝဲသ့ၣ်ကဟံးထီၣ်မူဒံၣ်မူဒါဒီးကရဲၣ်ကျဲၤဝဲလၢအဘၣ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤလၢပပာ်ဖျါအီၤသ့အီၤဒ်န့ၣ် တဲဝဲဒၣ်ဒ်မ့ၢ်နီၤ, သုးမီၤစိရိၤလၢအမ့ၢ်ဝဲသုးနီၣ်ဂံၢ် 8 မ့ၢ်နီၤ, အဝဲဒၣ် စကစ နီၤ, စစ်ကောင်စီ အမှတ် 8 မ့ၢ်နီၤ, ခီပညီမ့ၢ်နီၤ, ဒီးအဝဲသုးနီၣ်ဂံၢ် 8 စုဒုၣ်စုတီၤဖီလာ် ခမရ 405 အသုးရ့ၣ်န့ၣ် သုးရ့ၣ်တရ့ၣ်လၢဟဲဆီလီၤအသးလၢ အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤလၢတၢ်မဲာ်ညါတကပၤအံၤန့ၣ် ဖဲန့ၣ်ပသ့ၣ်ညါဘၣ်ဝဲဒၣ်လၢအပှၤသုးဖိခံဂၤဃ့ၢ်ဖျိးမ့ၢ်နီၤ, အပှၤသုးဖိခံဂၤဃ့ၢ်ဖျိး ဒီးဟဲစံၣ်နုာ်လီၤဝဲဒၣ်ဆူ ဟဲစံၣ်နုာ်လီၤအိၣ်ကဒုဝဲဒၣ်ဆူ အဝဲဒၣ်ဒူသထူၣ်ကီၢ်ရ့ၣ်သုးက့နီၣ်ဂံၢ် 1 KNLA အတၢ်ပၢတၢ်ဆှၢဟီၣ်ကဝီၤပူၤန့ၣ်လီၤ. ဒီးပှၤခံဂၤအံၤန့ၣ် အဝဲဟဲလၢပှၤခံဂၤန့ၣ် အမံၤမ့ၢ်ဝဲဒၣ် သုးဖိလၢအမ့ၢ်ဝဲဒၣ် သန်းဇော်ထွန်း ဒီးအဝဲသုးဖိထွန်းထွန်း ခံဂၤအံၤန့ၣ် အဝဲသ့ၣ်ဟဲဃ့ၢ်အိၣ်ကဒုဝဲဝံၤအလီၢ်ခံဒီး အဝဲပှၤဘၣ်မူဘၣ်ဒါဘၣ်ဃးလၢသုးက့တၢဒုး အဝဲ သုးမုၢ်ဒိၣ်တကပၤ KNLA တကပၤန့ၣ် ဟံးထီၣ်ဝဲမူဒါဒီး အဝဲသ့ၣ် အဝဲတဲဒ်လဲၣ် လၢတၢ်ဘံၣ်တၢ်ဘၢအလီၢ်ဒီး ဘၣ်တၢ်ပာ်သဒၢက့ၤအီၤ ဒီးဘၣ်တၢ်ဟ့ၣ်လၢအဝဲသ့ၣ်ကသူစွဲဝဲဒၣ် အဝဲဒၣ်အဂီၢ်မ့ၢ်နီၤ, ကသူစွဲဝဲဒၣ်ပှၤသုးခံဂၤန့ၣ် ဟဲဃ့ၢ်န့ၣ်လၢတၢ်ကသူတၢ်စွဲဖီခိၣ်န့ၣ် တၢ်ဟ့ၣ်လီၤမၤစၢၤဝဲဒၣ်စ့ပယီၤ တဂၤန့ၣ်တကလီၢ်ဘျဲၣ်, ဒီးခါဆူညါလၢအဝဲသ့ၣ်ပှၤခံဂၤတၢ်ပာ်သူၣ်ပာ်သးတခီန့ၣ် မ့ၢ်အဝဲသ့ၣ်ကစဲးကဲသုးဒံးဧါ, မ့တမ့ၢ်ကအိၣ်မူဒံးကမျၢၢ်တဂၤဟီဒ်န့ၣ် အဝဲန့ၣ်အီၤဒ်န့ၣ် တၢ်ကသမံသမိးက့ၤအီၤဒီး တၢ်ကပာ်ဂၢၢ်ပာ်ကျၢၤလၢခံတပတီၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲဘၣ်ဃးလၢတၢ်ဂ့ၢ်ဝဲအံၤန့ၣ် ပသ့ၣ်ညါဘၣ်စ့ၢ်ကီးလၢ ဒူသထူၣ်ကီၢ်ရ့ၣ်အပူၤ ပှၤဘၣ်မူဘၣ်ဒါခိၣ်ဒိၣ်တဂၤလၢအပှဲၤလီၢ်ဆ့ၣ်နီၤ ဒီးသုးခိၣ်စီၤကၠီၤမံၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲဒၣ်စ့ၢ်ကီးန့ၣ်လီၤ. ဒီး ဒ်တၢ်ဂ့ၢ်တၢ်ကျိၤပာ်ဖျါဝဲဒၣ်လၢလာ်အသိးအံၤန့ၣ် ဘၣ်ဃးဝဲဒၣ်လၢဖဲဒဲဒူသထူၣ်ကီၢ်ရ့ၣ်တဘ့ၣ်အပူၤ သုးက့တၢဟီၣ်ကဝီၤပူၤန့ၣ်နီၤ စးထီၣ်မးလၢသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် မီၤစိရိၤအသုးသ့ၣ်တဖၣ်လၢအဟဲဟ့ၣ်လီၤအသး ပာ်ဒီးစုကဝဲၤမ့ၢ်ဂ့ၤ သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤန့ၣ် အဒူၣ်အဖိထၢဖိသ့ၣ်တဖၣ်လၢဟဲအိၣ်သူၣ်လီၤသးန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 150 ဒူၣ်လံန့ၣ်လီၤ. လၢတၢ်ဂ့ၢ်ဝဲန့ၣ်တကးဘၣ်မဲာ်ညါန့ၣ်နီၤ လၢတၢ်လီၢ်အါတီၤနီၤ လၢဟီၣ်ကဝီၤအါတီၤအပူၤ ဒီးမီၤစိရိၤအသုးလၢဟဲနုာ်လီၤမၤသကိးက့ၤတၢ်ဒီး CDM တၢ်ကရၢကရိ NUG အပှၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲစ့ၢ်ကီးလၢ အပၢၤကီၢ်မ့ၢ်ဂ့ၤ သုးမ့ၢ်ဂ့ၤနီၤ ဘၣ်ဃးလၢခိသုးထံသုးကလံၤသုးသ့ၣ်တဖၣ်မ့ၢ်ဂ့ၤ မီၤစိရိၤပၢၤကီၢ်သ့ၣ်တဖၣ်န့ၣ် ဟဲနုာ်လီၤမၤ ဟဲနုာ်လီၤအိၣ်ကဒုဝဲဒၣ်လၢ NUG ဒီး CDM တၢ်ကရၢကရိပူၤခဲလၢာ်န့ၣ် အပှၤသ့ၣ်တဖၣ်န့ၣ် ထီၣ်ဘးဝဲဒၣ်လၢ ဘူးထီၣ်မးလၢအကလးလံန့ၣ်လီၤ. ခီပညီန့ၣ် ခဲအံၤန့ၣ် အိၣ် 8000 ဘျဲၣ် 9000 လံမ့ၢ်နီၤ ဘူးထီၣ်မးလၢအကလးလံန့ၣ်လီၤ. အဝဲန့ၣ်သးလံ တၢ်ဂ့ၢ်တၢ်ကစီၣ်စ့ၢ်ကီးပာ်ဖျါထီၣ်ဝဲဒၣ်လၢ တနံၤညါအံၤစ့ၢ်ကီးန့ၣ်လီၤ. အဃိသတးဒီး တနံၤညါဒ်အဝဲပကတဲလဲၣ် တနၤညါအံၤမ့ၢ်နီၤ ခီလီၤဝဲဒၣ်လၢ အဝဲဒၣ် 25 သီဂီၤခီပာ်ဖီမုၢ်လံအဃိသတးဒီး အဝဲဒၣ်ပာ်ဖျါန့ၣ် ဒီပုၢ်ဒီဝဲၢ်သ့ၣ်တဖၣ် တၢ်ကစီၣ်ကမ့ၢ်ဒၣ်ထဲထဲအံၤလီၤ. ဒီးတၢ်ကစီၣ်လၢအဂုၤအဂၤသ့ၣ်တဖၣ်ဒီးတၢ်လီၢ်အါတီၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဲၣ်ဒိးတဲတၢ်ဂ့ၢ်တၢ်ကျိၤလၢအဝဲတခါဒ်န့ၣ် ဘၣ်ထွဲဘၣ်ဃးလၢမဟါက တနီသရံၣ်ဟီၣ်ကဝီၤပူၤလၢပသ့ၣ်ညါဘၣ်ဝဲဒၣ်လၢအဝဲဒၣ် သုးက့လွံၢ်တကပၤမ့ၢ်နီၤ လၢမီၤစိရိၤအသုးကဘီယူၤလၢအလီၤတဲာ်တခါန့ၣ် ကဘီယူၤတကလုာ်န့ၣ် ပသ့ၣ်ညါဘၣ်ဝဲဒၣ်လၢ မီၤစိရိၤအိၣ်ဝဲဒၣ်လၢမီၤစိရိၤ စုဒုၣ်စုတီၤအပူၤန့ၣ် ကဘီယူၤတကလုာ်န့ၣ် အိၣ်ဝဲဒၣ်ဘ့ၣ်ခဲလၢာ်န့ၣ် 30 ကဘီယူၤလၢဘၣ်ဃးကဘီယူၤတခါန့ၣ် အဝဲဒၣ် မီၤစိရိၤသ့ၣ်တဖၣ်လဲၤပှ့ၤဝဲဒၣ်မ့ၢ်နီၤ လဲၤပှ့ၤဝဲဒၣ်လၢထံဂုၤကီၢ်ဂၤဒီးတရူးကီၢ်မ့ၢ်ဂ့ၤ ဒီးတၢ်လီၢ်လၢအဂၤ ကဘီယူၤသ့ၣ်တဖၣ်န့ၣ် ဘၣ်တၢ်ပာ်လၢ ကဘီယူၤတၢ်သွၣ်ခိၣ် ဒီးအဝဲဒၣ် ကဘီယူၤသ့ၣ်တဖၣ်န့ၣ် တၢ်တသူဝဲတန့ၢ်လၢၤဘၣ် ဒီးပှၤနီၣ်ဝဲဒၣ်စ့ၢ်ကီးစဲးတဂ့ၤလၢၤဘၣ်အဃိဒီး ကအိၣ်ဝဲဘ့ၣ် 30 ဘၣ်ဆၣ်သနာ်က့ ဖဲတၢ်ဟးနီၣ်ကွၢ်ဝဲဒၣ်ဆၢကတီၢ်ဒီးတၢ်ကၠီၤလိသးမ့ၢ်နီၤ မီၤစိရိၤသုးကၠီၤလိသးလီၤတဲာ်ဒၣ်ဖဲတနီသရံၣ်ဟီၣ်ကဝီၤပူၤန့ၣ် တဘ့ၣ်စ့ၢ်ကီးဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. အဝဲကဘီယူၤတကလုာ်န့ၣ် တမ့ၢ်လၢအမၢလီၤဝဲလၢတရူးတဖၣ်န့ၣ်ဘၣ်န့ၣ်မ့ၢ်နီၤ တမၢလီၤဝဲသ့ၣ်တဖၣ်လၢ jet ကဘီယူၤဖးဒိၣ်ဘၣ်န့ၣ်ဒီး ဆိကမိၣ်တၢ်ကမၤတၢ်မၤတၢ်ဘၣ်န့ၣ်မ့ၢ်နီၤ. အဃိသတးဒီးတၢ်ကစီၣ်ဒီးကမ့ၢ်တၢ်ထဲထဲလီၤ မ့ၢ်ဒၣ်တၢ်ကစီၣ်ဖုၣ်လီၤမ့ၢ်နီၤ ပာ်ဖျါဒီပုၢ်ဒီဝဲၢ် ဒီးပသ့ၣ်ညါဘၣ်ဝဲဒၣ်မီၤစိရိၤသုး လၢဟဲဃ့ၢ်အိၣ်ကဒုဝဲဒၣ်လၢ သုးက့တၢဟီၣ်ကဝီၤပူၤခံဂၤလၢ လါ November 21 သီ 2022 အနံၤ လၢမဟါကတၢ်ဂ့ၢ်ပိာ်ထွဲ ဒီးတၢ်ဂ့ၢ်ဝဲအံၤန့ၣ် မ့ၢ်ဝဲဒၣ်သုးဖိလၢသန်းဇော်ထွန်းဒီးထွန်းထွန်းခံဂၤန့ၣ် ခဲအံၤဒုးပှၤပာ်သဒၢက့ၤအလီၢ်လံမ့ၢ်နီၤ. အဃိသတးန့ၣ် ဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်အီၤဒီးတဲထဲန့ၣ်မ့ၢ်နီၤ. အဃိသတးဒီးဟးဂီၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ့မ့ၢ်လၢ ကညီကီၢ်တပၤဒီးကမ့ၢ်ဝဲဒၣ်လၢမုၢ်ဃ့ၢ်လီၤ 1 နၣ်ရံၣ်ဧါ မုၢ်ဃ့ၢ်လီၤ 2 နၣ်ရံၣ်မ့ၢ်နီၤ. အဝဲန့ၣ်ကမ့ၢ်လၢဟါလၢအဂ့ၤ လၢကီၢ်အမဲရကၤဒီးကမ့ၢ်လၢဂီၤခီဖးဖီမုၢ်အဆၢကတီၢ်မ့ၢ်နီၤ. အဃိန့ၣ် နၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.